สวัสดีครับผม ဟါလၢအဂ့ၤ သမုၣ်သကိး, တဟါဒုး အဝဲဒၣ် ပတိလိာ်သးလၢ ကီၢ်ကညီနီၤ, ခါကနံၣ် ခါကနံၣ်ယအိၣ်လၢကီၢ်ကညီမးနီၤ, အဃိန့ၣ် ယကဟဲ review န့ၢ်အဝဲဒၣ် ယကၠီလၢအဝဲဒၣ် ယကၠီနဲၣ်အတၢ်လီၢ်နီၤ, ယကဒုးကွၢ်ပၠးသမုၣ်သကိး အိၣ်လၢကီၢ်ကညီတပၤန့ၣ်, ယကၠီနဲၣ်တၢ်လီၢ်န့ၣ် အဝဲသူၣ်တၢ်ဒီဒူၣ်, သူၣ်လီၤအဝဲတူရ့ၣ်ဖိ တကွံသဲး, သူၣ်လီၤအဝဲဒၣ် ต้นสมอ အသူၣ်လီၤအဝဲ ကိးယလဲၣ် အိၣ်ဘျုးမံၤညါ, အဃိန့ၣ် ယကဒုးကွၢ် ယကဒိဟ့ၣ်သမုၣ်သကိးကွၢ်ပၠးနီၤ, မ့မ့ၢ်ခါကနံၣ်န့ၣ်လၢဒုး မုၢ်ဟါလီၤအဝဲ 5 နၣ်ရံၣ်မးလၢယအိၣ်ပာ် အဝဲ ယကဒိဟ့ၣ်သမုၣ်သကိးကွၢ်ပၠး နကွၢ်ယလီၢ်ခံမတၤနီၤ, ခါကနံၣ်ဒုး အကဝဲဒၣ် တူရ့ၣ်ဖိအီၣ်ဘၣ်ထံ အဝဲဒၣ် အလၣ်လီၤတဲာ်ဆဲးထီၣ်အဖိ, ဆဲးထီၣ်အဝဲဒ့ဖိဂ့ၤမး, ဆဲးထီၣ်အစိးဂ့ၤမး, ခါကနံၣ်အဝဲဒၣ် နၢ်ဟူစဲးကလုၢ်သွၣ်ယၤ, ဝဲ သုးဒၣ်ထံမး သုးဒၣ်ထံလူအဝဲဒၣ် လူတၢ်ဖိထံလၢအဝဲ လၢန့ၣ်ခီတပၤနီၤ, လူတၢ်ဖိထံလၢန့ၣ်ခီတပၤန့ၣ် အအိၣ်ဝဲဒၣ် တကွံဒီးအဝဲဒၣ်သဲးဖိဒီး တၢ်ဖိတၢ်လံၤအိၣ်ဘျုးခိၣ်ညါ, အအိၣ်ဘျုးမံၤညါနီၤ, ယကဒုးကွၢ်ဟ့ၣ်သမုၣ်သကိးကွၢ်ပၠး, လၢခီဒုး အဝဲဒၣ်တၢ်လီၢ်လၢကညီကီၢ်လၢတပၤဃီဒုး တဲနၤ အဝဲ ဆူၣ်ချ့ဂ့ၤမး, အဝဲဘူးဒီးလ့ခီၣ်ထံး, အဝဲလ့ခီၣ်ထံးန့ၣ် အိၣ်ဒီးထံကျိတဘိ, အိၣ်ဒီးထံကျိတဘိ, ခါနံၣ်ဒုးတၢ်ချံၣ်ရးလီၤ, လၢမုၢ်ဟါလီၤ, မုၢ်ဟါလီၤ စးထီၣ်ဖဲ မုၢ်ဃ့ၢ်လီၤ စးထီၣ်ဖဲအဝဲ 3 နၣ်ရံၣ်ဝီန့ၣ် 4 နၣ်ရံၣ်ဘျဲၣ်ဘျဲၣ်လီၤန့ၣ် တၢ်ချံၣ်အီၤလံနီၤ, အဃိန့ၣ် အဝဲမုၢ်လီၤသဒၢထီၣ်လံနီၤ, တၢ်တကိၢ်လၢၤဘၣ်, နကွၢ်ပၠးလၢတၢ်လူၢ်ကပၤလၢနပၤ, တၢ်လူၢ်ခါန့ၣ် အဝဲကဲလ့န့ၣ်, အကဲလ့တၢ်ကျါ, အဝဲတၢ်ဖိတၢ်လံၤအါကတၢၢ်, အဃိန့ၣ် ယဟဲလီၤ, ယဟဲလီၤဆူၣ်မး ယဟဲလီၤမုာ်ကတၢၢ်, အဃိန့ၣ် ဃုခးအီၣ်တဒီး ခးအီၣ် ထိၣ်လံၣ် ဆီမံၤမဒုမတၤ, အဃိန့ၣ် ဆီမံၤဒၣ်န့ၣ် တၢ်ယတတီၣ်ဖျါထီၣ်ဘၣ်န့ၣ်ဧါ, အကဲဝဲဒၣ်တၢ်သိၣ်တၢ်သီလၢ YouTube အတခါအံၤ အကဲဒၣ်အဲၣ်လၢ တၢ်ယဟံးန့ၢ်တၢ်သိၣ်တၢ်သီလၢအဝဲဒၣ်လၢယိၤကီၢ်တပၤန့ၣ် အဃိန့ၣ် အဝဲတီၣ်ဖျါထီၣ်ဆီမံၤတဘူၣ်ဘၣ် အကဲဝဲဒၣ် ဘၣ်ဃးလၢအဝဲ ကမၣ်အဝဲ ဘၣ်ဃးလၢ YouTube တၢ်သိၣ်တၢ်သီတပၤန့ၣ်ဧါ, ယဲဒၣ် ယမ့ၢ်တီၣ်ဖျါ တီၣ်ဖျါလၢညၣ်ဃုအီၣ်ထိၣ်ဃုအီၣ်လံၣ်ဒ်န့ၣ် ဃုအီၣ်ယုၢ်မတၤနီၤ, နကွၢ်ပၠးလၢတၢ်လီၢ်အံၤ, လၢယကၠီနဲၣ်ဘုၣ်ဒီးအဝဲဒၣ် ဆီဒီးဝံၤနီၤန့ၣ် ဘုၣ်ဝဲဒၣ် နာ်က့ အတၢ်ဒီဒူၣ်ဧါ, အကစၢ်ဒုး ဟးက့ၤလီၤဒံးဘၣ် ကစၢ်အိၣ်လၢကီၢ်ချၢန့ၣ် ကၠီနဲၣ်အိၣ်လၢကီၢ်ချၢ, တနံၤညါ တဟါညါ ယက review န့ၢ်အဝဲဒၣ် ယကဒုးကွၢ်ပၠးအဝဲလၢအတၢ်လီၢ်, အတၢ်လီၢ်တၢ်ကျဲလၢအဝဲဒၣ် လၢအပှ့ၤပာ်ဒၣ်လၢအသူၣ်လီၤပာ်တၢ်ယိာ်န့ၣ်, အဃိန့ၣ် အဝဲဒၣ်ယဟဲလီၤဘၣ်တဘျီဘျီ ယဟဲယကွၢ်ထွဲန့ၢ်က့ၤ, ဘျီ အဝဲမၢယၤတဘျီဘျီအံၤ အဝဲဆၢသၢယၤ အဃိန့ၣ် ယကဒိကွၢ်ဟ့ၣ်တမူတကိးကွၢ်ပၠးနီၤ, OK ယဒိကွၢ်ဟ့ၣ်တမူတကိးကွၢ်ပၠး, အံၤန့ၣ်တကွံဖိနီၤ သူၣ်လီၤတကွံဖိ, သူၣ်လီၤတကွံဖိန့ၣ် တကွံဖိန့ၣ် အိၣ် 1000 ဘျဲၣ်ညါ တကွံဖိအံၤ, တကွံဖိခဲအဝဲဒၣ်ယ အမၢယပှ့ၤန့ၣ်လၢယိၤကီၢ်ဝဲဟဲလီၤသူၣ်လၢကီၢ်ပယီၤန့ၣ်, နကွၢ်ပၠးမဲထီၣ်ဆဲးထီၣ်ဖိ အမိၢ်ပှၢ်ဒုး, အမိၢ်ပှၢ်ဒုးသံလံ နကွၢ်ဆဲးထီၣ်အဖိခံခိၣ်ခံခိၣ်န့ၣ်ဧါ, တကွံရးတၢ်, မ့ၢ်လၢအဝဲ တၢ်တခါအံၤန့ၣ် ကဲဝဲဒၣ်တူရ့ၣ်နီၤ, တူရ့ၣ်, တူရ့ၣ်ခါ အဝဲအီၣ်ဘၣ်ထံလံန့ၣ်ဧါ, အီၣ်ဘၣ်ထံလံ, အလၣ်ဖးလဲၢ်ကျါ နကွၢ်လီၤဘီလံ, အလၣ်ဖးလဲၢ်လီၤဘီလံနီၤ, နကွၢ်ဆဲးထီၣ် ဆဲးထီၣ်ကၠိလံန့ၣ်, အီၣ်ဘၣ်ထံဘီန့ၣ်, နာ်က့ဒုး အဝဲအတၢ်သံတနီၤလၢလၢညါ အတအီၣ်ဘၣ်ထံဒံးဘၣ်ခါန့ၣ် အတၢ်သံတနီၤ, နကွၢ်ပၠး အံၤန့ၣ် အီၣ်ဘၣ်ထံလံ, ထံအလၣ်လီၤလၢာ်လံန့ၣ်, အလၣ်ဃ့လီၤလၢာ်လံန့ၣ်, နကွၢ်ဆဲးထီၣ်, ဆဲးထီၣ်အယိာ်ဂ့ၤမး, နကွၢ်ပၠး မ့မ့ၢ်လိၣ်လးတခါန့ၣ်, ယကၢ်န့ၣ်လဲၤလဲၤလီၤ ကဲဝဲဒၣ်, မ့မ့ၢ်လၢအဝဲတူရ့ၣ်ဖိလၢအဝဲဒၣ် အအီၣ်ဘၣ်ထံဘျီ အဝဲအလၣ်ပှၢ်လီၤက့ၤဘျီ ဆဲးထီၣ်က့ၤ အလၣ်ဖိ, နကွၢ်ပၠးအံၤ အံၤန့ၣ် အီၣ်ဘၣ်ထံလံန့ၣ်ဧါ, အဃိန့ၣ် ကဲဒၣ် တပျၢ်ထီၣ်ထံလ့တပၤဒံးဘၣ်န့ၣ်ဧါ, နကွၢ်ဆဲးထီၣ်လၣ်န့ၣ်ဧါ, တပျၢ်ထီၣ်ဘၣ်ထံလ့တပၤဒံးဘၣ်, ဘျီပျၢ်ဆိလၢတၢ်ဖီလာ်တပၤဟဲဒိးကွၢ်နၤနီၤ, ခဲကီးယလဲၤဒိးကွၢ်နၤဘူးဘူးလီၤ. တၢ်လီၢ်န့ၣ် အဝဲ တပျၢ်ထီၣ်ဘၣ်ထံဒံးဘၣ်, ပျၢ်လီၤဆိလၢတၢ်ဖီလာ်ခဲ အဝဲဒၣ်အိၣ်ဒီးတကွံဒီးသဲးဒီး သ့ၣ်ဖိလၢကၢ်ဃၢၤလၢယကိးအမံၤတဘၣ်ဘၣ်ကၠိန့ၣ် အဃိန့ၣ် အဝဲယတိၢ်နီၣ်တဘၣ်ယဘၣ်နီၤ, ယမ့ၢ်လဲၤထံၣ်မး ယဝဲယကကိးအမံၤဘၣ်န့ၣ်ဧါ, တၢ်ကျါန့ၣ် သူၣ်လီၤတကွံ, တကွံဒီးတူရ့ၣ်နီၤ, ထံ ထံ လၢညါတတီၤခဲ ယဟဲလီၤ, ယဟဲလီၤ เดินสายน้ำ န့ၣ်နီၤ, အကဲဝဲဒၣ် အတအီဘၣ်ထံန့ၣ် ပှၢ်အလၣ်ဃ့ဂ့ၤ အလၣ်ဃ့ရး, ခါကနံၣ်ဒုး အဝဲအီဘၣ်ထံဝံၤဒုး နကွၢ်, အဝဲလၣ်ပှၢ်ကျါလီၤလံဝံၤ နကွၢ်အဖိ, တၢ်ကျါန့ၣ် အကဲဝဲဒၣ်တူရ့ၣ်ဖိ 5 နံၣ်ဂီၢ်နီၤ, ကဲဒၣ်တူရ့ၣ်ဖိလၢကွဲကူန့ၣ်, မ့မ့ၢ်လၢယိၤကိးဒၣ်န့ၣ် အဝဲဒၣ် အဝဲ ชำกิ่ง ဒ်န့ၣ် ကဲဒၣ် ชำกิ่ง အဃ ဃိန့ၣ် အကဲဒၣ် တၢ်ကျါကဲဝဲ ကဲဝဲအဒ့လီၤမး, 5 နံၣ်ဂီၢ်ဒုး အီၣ်ဘၣ်အသၣ်လီၤန့ၣ် နကွၢ် အဝဲ ဆဲးထီၣ် အဝဲဒၣ်အယိာ်လံနီၤ, အံၤ အဘၢၣ်စၢၤဖဲလီၤန့ၣ် နကွၢ်ပၠးအံၤ အဆၢ အဆၢဖဲလီၤန့ၣ် နကွၢ်ပၠးနီၤ, အဆၢဖဲလီၤ. အဃိန့ၣ် အဝဲတၢ်လိၣ်န့ၣ် အကဲဝဲဒၣ်အထူၣ်ဖိနီၤ, မဲထီၣ်လၢအချံ, ဘျီတၢ်ဘၢၣ်စၢၤလိၣ်အံၤန့ၣ် အကဲဝဲဒၣ်အဒ့ ထီၣ်လၢထးအဒ့, နကွၢ်ပၠး, ဒိးကွၢ်နၤလၢဖျါစ့စ့ဖိတခိၣ်နီၤ, ဘၣ်ဟဲလီၤလၢတၢ်ဖီလာ်လၢ တၢ်တခိၣ်နာ်က့ဒုး ဆဲးထီၣ်အဝဲ အကၠိာ်လံယဲန့ၣ်, တၢ်ခိၣ်ဒၣ်ဖျါစ့ယဲန့ၣ် ကွၢ်ပၠး, ဖျါစ့ဝဲဆဲးဝဲဒၣ် ဝဲညီဟဲဆၢကံၣ်ဒၣ်, ဒိးကွၢ်လၢတၢ်ဖီလာ်ကျါ, တၢ်လီၢ်လၢအလီၤချံလံ, တၢ်ချံလီၤလံ, နကွၢ်ပၠး, ဟ့ၣ်ဒိးကွၢ်န့ၣ် အဝဲဒၣ် วิวบรรยากาศ บรรยากาศနီၤ ဟ့ၣ်ကွၢ်နၤ, ဟ့ၣ်ကွၢ်နၤ รอบๆ အဝဲဒၣ် ကစၢၢ်ကပၤ ကဲတၢ်ကျါကဲလံနီၤ, မုၢ်ဒု မုၢ်ဒုလီၤလၢနပၤန့ၣ် အလီၤလၢဟဲတၢ်ကြိၤလိန့ၣ် မုၢ်လီၤဖဲန့ၣ်ဝဲ, လၢယအိၣ်တပၤယၤ ကဲဝဲဒၣ် တၢ်ခုၣ်လီၤလံ တၢ်ချံ, ကလံၤဟဲကသုၣ်ကသုၣ် မုာ်တလၢ် နကွၢ်ပၠးအံၤ တူၢ်ရ့ၣ်ဖိ ဘုၣ်အဘုၣ်ဒီးဆီဒီဒူၣ်, ယက့ၤဒိးကွၢ်ဟ့ၣ်သမုၣ်သကိး, ဒိဟ့ၣ်သမုၣ်သကိးကွၢ်ဒီးပၠး, ယကၠီနဲၤတၢ်လီၢ်အံၤ လိၣ်တဲဘၣ်, မုာ်တလၢ်လီၤအံၤ, ဆူညါဆူညါန့ၣ် တၢ်မုာ်တၢ်ခုၣ်မ့ၢ်အိၣ်လၢကညီကီၢ်န့ၣ် လိၣ်တဲဘၣ်, တၢ်လီၢ်ဖဲအံၤ, ဒီးတူၢ်ရ့ၣ်ဖိဒီး အကဲဒၣ်စံးပှၤယံာ်လဲၣ်လၢ ယကၠီတၢ်မၤတၢ်မၤတခါအံၤ နကွၢ်ဒီးဆီဃီ ယကဘှဲၣ်လီၤဆီဆၣ်န့ၣ်နီၤ, ကဘှဲၣ်လီၤ ဘှဲၣ်လီၤန့ၣ်ဆီဆၣ် ဆီက့ၤစံၣ်လီၤ, မ့ၢ်လၢတၢ်ဖီလာ်လၢန့ၣ်, အဝဲလူထံ, လူအဝဲဒၣ်သဲးဖိထံ, အသူၣ်ဒီးဃီၤယဲ ဃီၤ, ဃီၤတိၢ် အဝဲဒၣ် มะพร้าวน้ำหอม န့ၣ်, มะพร้าวน้ำหอม န့ၣ် အကဲဝဲဒၣ် ဃီၤလၢအထူၣ်ဖုၣ်ဖုၣ်န့ၣ်, အထူၣ်ဖုၣ်ဖုၣ်န့ၣ် 5 နံၣ်န့ၣ် အီၣ်ဘၣ်သၣ်ယံာ်လီၤ, ဘှဲၣ်လီၤဆီဆၣ် ဆီဒုး အဝဲဒၣ် အမ့ၢ်ထံၣ်အပျံၤယၤလဲၣ်လဲၣ်လဲၣ်, မ့ၢ်ထံၣ်အပျံၤယၤလဲၣ်လဲၣ် ဟဲက့ၤအီၣ်ဆၣ်မးတဘူၣ်ဘၣ်. နကွၢ်အိၣ်လၢန့ၣ်တဘ့ၣ်တဘ့ၣ်တဘ့ၣ် နကွၢ်, အိၣ်လၢဒဲဖီလာ်နကွၢ်, အဝဲထံၣ်ယၤ အဝဲပျံၤယၤဒၣ်ရဲၣ်စ့တံၢ်, နကွၢ်က့ၤစံၣ်ညါလၢန့ၣ်တဘ့ၣ်တဘ့ၣ်တဘ့ၣ်နကွၢ်, အဆီဟးက့ၤတလၢာ်ဒံးဘၣ်ဃီ, ဟးက့ၤတလၢာ်ဒံးဘၣ်ဘၣ်ဒီး, နကွၢ်အိၣ်လၢန့ၣ်တဒူၣ်ယဲန့ၣ်, လၢန့ၣ်ဒူၣ်န့ၣ်အိၣ်ဃုဘ့ၣ်, ဃုဘ့ၣ်နကွၢ် အဝဲထံၣ်ယၤ အဝဲပျံၤယၤဒၣ်ရဲၣ်, တၢ်ယဲယံာ်မးယဟဲလီၤတဘျီလီၤမး ဆီပျံၤယၤရၣ်, နကွၢ်လၢအဖါ, အဖါလၢအဖါလွံၢ်ဘ့ၣ်ယဲၢ်ဘ့ၣ်ဒီးလၢ, နကွၢ်ပၠး, ဒီးမိၢ်ကနီဒီဒူၣ်ဘ့ၣ်ညါဒီး အိၣ်ဃုဘ့ၣ်ဒီးလၢဃုဘ့ၣ် မိၢ်ကနီဒီဖှဲး, ဝဲက့ၤကံ ဝဲပျံၤယၤ, အိၣ်ခ့ ယကလဲၤဒိးကွၢ်အဝဲသမုၣ်သကိးလၢတၢ်ဖီလာ်, တၢ်လၢအိၣ်ဝဲဒၣ်, တၢ်လၢအကဲဒၣ်ရိအဝဲဒၣ် เพาะปลูก မး, ဘၣ်ဃးလၢအဝဲ, ယကၠီအဝဲဒၣ်ခဲအကွၢ်န့ၣ်, ယကၠီနဲၤအဝဲ, အတၢ်လီၢ်တဂၤန့ၣ် အဝဲသူၣ်အီၣ်သူၣ်အီတၢ်တၢ်လၢန့ၣ်, အကဲဒၣ်ရိ เพาะปลูก တၢ်လၢ, မ့မ့ၢ်တၢ်လၢဒုးအကဲဒၣ်, မိၢ်ဂ့ၤထူၣ်, မိၢ်ဂ့ၤသၣ်မံကယၤဒိးကွၢ်နၤ မိၢ်ဂ့ၤသၣ်မံကယၤ, နကွၢ်အိၣ်တကွံ, အိၣ်တကွံဒီးအဝဲဒၣ်, ဃီနီၤ, မ့မ့ၢ်လၢတၢ်ဖိတၢ်လံၤအိၣ်ဒီးအိၣ်လၢန့ၣ် အိၣ်ကဲဒၣ်လဲၣ်, မးကီးကနၣ်နီၤ, ဘျီဒီးအဝဲဒၣ်လဲၣ် ယံယူၤ, ယံယူၤန့ၣ် အဝဲဒၣ်, ယိၤကိးဝဲဒၣ် ต้นยอ နီၤ ใบยอ หรือว่า อะไรนะ အိၣ်ဝဲဒၣ်, အိၣ်ခါဒံး ယိၤကိးယၤလၢ ต้นนอ တဘၣ်လဲၣ် မ့ၢ်ခဲလူတၢ်ဖိထံနၤ, အိၣ်ဒီးထံဆိလ့တပၤ အိၣ်ဒီးထံဆိလ့တပၤ တုၤလၢ တၢ်ဘၣ်ကၠီၣ်လၢာ်ဘျီန့ၣ် ဘျီပကအိၣ်ဒီးလၢတူၢ်ရ့ၣ်တပၤဒီး အိၣ်ဒီးတခါတုၤဝံၤ ခါတုၤဝံၤန့ၣ် မ့ၢ်အိၣ်ဒီး တပြၢဃီလၢကၠီၣ်န့ၣ် အကဲဝဲဒၣ်ထံဂံၢ်တဆူၣ်ဘၣ်န့ၣ်, အဃိန့ၣ် အိၣ်ဒီးတပၤတုၤဝံၤမး, ကွၢ်, ဃီၤတခါအံၤဝဲဒၣ်, ဃီၤခဲအထူၣ်ဖုၣ်ဖုၣ်န့ၣ် 5 နံၣ်အဂီၢ်န့ၣ်, မ့မ့ၢ်လၢအဝဲဒၣ် မးန့ၣ် ต้นหมาก, မးန့ၣ်လၢ အဝဲသဲးသၣ်န့ၣ် သဲးန့ၣ် အိၣ်လၢန့ၣ်ပၤ, လၢထံအါအါလၢယမ့ၢ်လဲၤခီယလိၤဘၣ်ကၠီၣ်လီၤ, ယမ့ၢ်လဲၤယလိၤဘၣ်ကၠီၣ်လီၤ. အဃိန့ၣ် အဝဲဒၣ်, အဝဲမးခါန့ၣ် ကဲဝဲ 5 နံၣ်ဂီၢ်ယမး ကဲဒၣ်လၢအထူၣ်ဖုၣ်ဒုန့ၣ် မးတံၢ်န့ၣ်နီၤ, ကွၢ်ပၠးလၢန့ၣ်, တၢ်လီၢ်န့ၣ် လူၢ်န့ၣ်အဆၢအိၣ်တဘိဘၣ် ဟ့ၣ်ဒိးကွၢ်သမုၣ်သကိးလၢမုၢ်ဟါလီၤခီတပၤ, အဃိန့ၣ် အဝဲ ယကၠီနဲၤပှ့ၤတၢ်လီၢ်န့ၣ်, ဖးယံၤဒီး, အပှ့ၤလၢသီတက့ၢ်ဒံးလံ. ဃိန့ၣ် အကစၢ်တအိၣ်ဘၣ် အကစၢ်အိၣ်လၢကီၢ်ချၢ, အဝဲဒၣ် တနံၣ်ညါဒုးဘၣ်ဒီးကဟးက့ၤလီၤဟးယါန့ၣ်, ခဲအဝဲဒၣ် 2023, တၢ်ခါအကဲဝဲဒၣ် မးယိမ်နီၤ, မးယိမ်ဒီးထဲးအီၤန့ၣ်, မးယိမ်, အိၣ် တၢ်ခါအံၤ မးကိးကနၣ် မ့ၢ်ဟ့ၣ်ကွၢ်နၤ, မးကိးကနၣ် မ့ၢ်တၢ်ဒိၣ်ထီၣ်ဖးဒိၣ်လံ, ဒိၣ်ထီၣ်ဖးဒိၣ်လံ, ဖးဒိၣ်ယါ, အိၣ်ဒီး ကလဲၤပှၤကွဲးလဲၣ်, ต้นยอ ต้นยอ ลูกยอ န့ၣ် ใบยอ န့ၣ်, ကွၢ်လၢ အိၣ်လၢန့ၣ်, လၢထူၣ်နီၤ. OK, ယဒိးကွၢ်သမုၣ်သကိးအဝဲဒၣ် ခဲလူတၢ်ဖိထံ ဒိးကွၢ်အဝဲဒၣ်သမုၣ်သကိးလၢအဝဲဒၣ် တကွံမနုၤမတၤလၢတၢ်ဖိတၢ်လံၤလၢယကၠီနဲၤတၢ်လီၢ်နီၤ. အကဲဒၣ် ယအဲၣ်ဒိး ယတဲပၠးတမုၣ်တကိးကဲလီၤမး. အကဲ ယတၢ်ဖံးတၢ်မၤအိၣ်နီၤ ပတၢ်ယဟဲလီၤလၢဘၣ်တၢ်ယ အဒိတၢ်မူတဘၣ်နီၤခါဒီး အိၣ်ယတဲဟးတဲကြီလီၤဟ့ၣ်တမုၣ်တကိးကွၢ်ယၤကဲတၢ်လီၤနီၤ. အဃိန့ၣ် တၢ်ဘျုးဖးဒိၣ်လၢဟဲကွၢ်ယတၢ်နီၤ. တၢ်ဘျုးဒိၣ်မးလၢဟဲကွၢ်ယတၢ် ယဃုဒိတၢ်မူတဘၣ်ဒီး တၢ်ခါယဟဲလီၤလၢ ယဘၣ်ဒိဝဲလၢယတဲပၠးတဆီတဆီလၢ ဘၣ်ဃးလၢယကၠီတၢ်လီၢ်ကန့ၣ် တဲန့ၣ် အဃိန့ၣ် စံးဘျုးဘၣ်တမုၣ်တကိးဒိၣ်မးလၢအဝဲဟဲကွၢ် ယတၢ်အိၣ်မူဒီး အဝဲ ကိး like ကိး share န့ၣ်က့ၤ တၢ်ဘျုးလီၤ bye bye.